ကဲ တဟါညါအံၤ တၢ်ရဲၣ်တၢ်ကျဲၤလၢ တၢ်ဘူၣ်ထီၣ်ဘါထီၣ် တၢ်စံးဘျုးခဲအီၤကဂီၢ် ပှၤရဲၣ်ကျဲၤဖီဖးန့ၢ်ဘၣ်ရဲၣ်, ပထံၣ်ဘၣ်ပသရၣ်သ့ၣ်မနုၤ ဟဲတုၤနၤ ဟါလၢဂ့ၤဒၣ်, ပှၤလဲၤန့ၣ် ဖီနမူ ဒီးပသရၣ် လၢပသရၣ်ဘျုး လၢပသရၣ်ဒိၣ်, ဝဲ ထံၣ်လိာ်သးဟါလၢဂ့ၤဖးဒိၣ်နီၤ, ကဲဒီး ပတိလိာ်သးတၢတၢတဟါ, တၢ်ရဲၣ်တၢ်ကျဲၤအီၤလၢပှၤအံၤနၤ တၢ်ဖီအီၣ်တ့ၢ်အီၤလီၤ, လၢယဒ့မုၣ်တဂၤ ယဘီၣ်ထီၣ်ရုၢ်ဒုလီၤ ယဖိဒိၣ်မုၣ်တဂၤ, ယဖံယၤ ယလံၤဂီၢ် ဟါလၢဂ့ၤ တၢ်ဖီအီၣ်တ့ၢ်အီၤလၢစးန့ၣ် အဝဲအံၤ ဒီဘူးဒီတံၢ်ဒီးယၤလၢနီၢ်ဆံးဆံးဖိသးကံဘီၣ်ဖျဲၣ်န့ၣ်, လၢစးနံၤလီၤ, မ့ၢ်တလဲၤသၢဒုဧါ, ဖီဖဲခံဒုယၤန့ၣ်, တၢ်ရဲၣ်တၢ်ကျဲၤဘျီညါ ကျီၢ်ခံဒု မ့ၢ်တလဲၤသၢဒု ထီၣ်တဒု, ဒီးပှၤတဖၣ်န့ၣ်မ့ၢ် ပှၤကျီသ့ၣ်မုၣ်ဖိဒံဧါ, လၢ နီၢ်ဝၤတပိၢ်ဘၣ် မ့ၢ်တလဲၤနၢမူလၢာ် ယခါသ့ၣ်မနုၤနၢမူလၢာ်, ကဲ ပကက့ၤကွၢ်ဒီးလၢပှၤရဲၣ်ပှၤကျဲၤဒီးလၢဟံၣ်မဲာ်ညါထံၣ်ဒီး တအ့ၣ်ဆ့န့ၣ် ပှၤထံၣ်လံ, ဝဲစးနံၤ, စးနံၤ, မုၣ်ကနီၤတိၢ်, မုၣ်ကနီၤတိၢ်ဆၢတိၢ်တၢ် နထံၣ်ဘၣ်ဘျီဘျီဧါ, ယစးန့ၢ်နၤ အိၣ်ခိးနီၤ ကွဲးန့ၢ်လံာ်တဘ့ၣ်သ့ၣ် ယကဆှၢန့ၢ်နၤခဲကၢ, One, go! ဒိၣ်ထီၣ်ဃီ, အဒုးပှၤလၢအီလုၢ်ထံဝံၤရၢဝံၤလံ, ပှၤရဲၣ်ကျဲၤလီၤဖးန့ၢ်ဒီး, birthday ရီ, happy birthday, birthday လီၢ်တၢ်လီၤနီၤတၢ်အံၤ, ဖီဖးန့ၢ်နကွၢ်အံၤ ရဲၣ်လီၤဝဲဖီခါအံၤ, လီၤအဲၣ်တဲ ခဲအံၤပကထံၣ်ဘၣ် ပုၢ်ဖိဝဲၢ်ဖိသ့ၣ်တဖၣ်ဟဲမၤသကိးတၢ်, ဖးန့ၢ်န့ၣ်နီၤ, သံၣ်တပှၢ်နီၤ, သံၣ်ဖး, မိၢ်န့ၢ်ပၢ်နီတဂၤဘၣ်, လၢပှၤစီၤဘီဒီး ပှၤရီၣ်လီၤဝံၤလံမးနီၤ, ရီၣ်လီၤစီၤဘီဝံၤလံ, တၢ်ရဲၣ်တၢ်ကျဲၤဒုးခီစၢၤခိၣ်ဒုးယၤလီၤအသိး လၢစ့ခိၣ်အံၤမ့ၢ်လီၤတဲာ်ဒုးခီၣ်ကးစ့တဖျၢၣ်တဖုဘၣ်, Happy birthday, happy birthday စီၤဘီဒုးဘၣ်ကးဘၢဂၤ မူခိၣ်စူၤဝဲဖဲမုၢ်ကး, အရၢသံၣ်ဖးန့ၢ်နီၤ, ကဲပကက့ၤကွၢ်ဒီးလၢအဝဲသံၣ်ဒၣ်လၢန့ၣ်တဖၣ်, လၢသံၣ်တနီၤသံၣ်လၢတဲာ်တနီၤတဲာ်တနီၤဆ့လိန့ၣ်, ဘၣ်မၤယါန့ၣ် မ့ၢ် အိၣ်ဝဲရၢလဲၤကါကျီၢ်ခိၣ်ဟးက့ၤလံ, အိၣ်ဝဲရၢလဲၤကါကျီၢ်ခိၣ်ဟးက့ၤလံနၤ, ကါဝံၤလံဧါ, ကါကျီၢ်ခိၣ်ဟးက့ၤလံ, နကွၢ်နကွၢ် ဝဲရၢသံၣ်ဖးန့ၢ်နၤ, ဝဲဆ့, ဝဲကွၢ်လၢထံဧါ, လီၤဂာ်လၢတလံာ်ထ့ၣ်ဂၤဒီး, ဝဲဒၣ်, ကွၢ်လၢထံဧါ, လီၤဂာ်လၢသုးခိၣ်သုးနၢ်ဃီဒီးန့ၣ်, ကိညၣ်အီၤ, လီၤဂာ်လၢသုးခိၣ်သုးနၢ်နၤ, ဝဲ, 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 လီၤဂာ်လၢယတခွါဃီဒီး, လီၤဂာ်လၢယဒ့မုၣ်ဒါတၢ်အဲၣ်တီဝဲလဲၣ်, ဘီသိၣ်ညိမၤမ့ၢ်ဝဲလဲၣ်, တအိၣ်လၢဘီသိၣ်ညိဟံၣ်ဘၣ်အံၤ, ကဘၣ်လဲၤဆါစၢၤဝဲယကဲ ကဘၣ်လဲၤထိၣ်ယကဲကိၣ်လိၣ်, ထိၣ်ယကဲကိၣ်လိၣ်နထိၣ်သ့ဧါ, ထိၣ်သ့ဧါ, ထိၣ်ယကဲကိၣ်လိၣ်သ့ဧါ, မၤ ဖါတံၢ်နိၣ်မ့ၢ်ဃါနၤ, လဲၤဃီဝဲတဲာ်ကံလၢ, လၢန့ၣ်ယဖိခွါသဲးဖးန့ၢ်, ဝဲသရၣ်ဆၣ်ကုၢ်ဟဲက့ၤမၤစၢၤတၢ်နၤ လၢကျီကျါ, သရၣ်ဆၣ်ကုၢ်ဟဲက့ၤမၤစၢၤတၢ်ဖးန့ၢ်ဒီး, ဟါ, လၢသဲးအီၤ သဲးအီၤ သဲးအီၤ, န့ၣ်န့ၣ်န့ၣ် ပှၤန့ၣ် ကနါဒီးလၢကဖီၣ်ဆံးလိာ်ဂၢၢ်တ့ဒီး, ဖီၣ်ဒီးစုန့ၣ် အဂၢၢ်တ့ဒီး, ကဲဝဲဒၣ်, ဝဲလၢ လီၢ်ခံလီၤလၢကးပလံၣ်အီၤလဲၣ်, တလီၤဂာ်ဘီသိၣ်ညိလဲၣ်, ဖးန့ၢ်လီၤ, YouTube ဘၣ်, ဘၣ်မၤဖဲ Facebook လီၤသၢ, မၤလၢ YouTube ဒ်ဖးန့ၣ်, ဒီးသုအဲၣ်ဒိးဆံးလီၤသုသးသ့မးနီၤ, သုနီၢ်သၢဂၤတဖျၢၣ် နကွၢ်သုပျၢ်သရၣ်ဒါဖိတဂၤတဖျၢၣ် တခါတဘ့ၣ်လီၤ, မၤဒ်န့ၣ် အသံၣ်ဝဲသ့အီၤ, သံၣ်ဝဲသ့, လၢဂီၤတၢၣ်ပီၣ်တၢၣ်ပီသး ဒ့မုၣ်နဲၣ်နသံၣ်သ့အီၤ, ဒ့မုၣ်ဘၣ်ဘၣ်ဒ်ဧါ ဘၣ်ဘၣ်ဒ်ဧါ, Australia ဟဲက့ၤသံဒၣ်, ဖးန့ၢ်, အီစထြ့လယါတိဒီးဘီသိၣ်ညိမၤဒုးဖးန့ၢ်လီၤ. တကဲ လၢတဂၤလၢ်န့ၣ်, တဂၤလၢ်နီၤ, ဝဲနခိၣ်သၣ်ခံဆူၣ်အဘိၣ်လီၤ ခိၣ်သၣ်ခံဆူၣ်အမုၢ် တကံမိၢ်ရံယဲဒီးနီၤ, ပှၤ ဖးန့ၢ်နၤ, ပှၤဟဲတဲာ်ဆံးလိာ်ဒီးကဲထီၣ်လၢသံတၢ်, ပှၤလၢသံတၢ်ရၢကဲထီၣ်လၢတဲာ်ဆံးလိာ်ဂီၤနကီၢ်ယဲ, ဒၢးတၢ်ဒီး ခီဖ့တဲာ်ဆံးလိာ်ကနၤ ကတဲာ်ဆံးလိာ်, ဘၣ်လဲၣ်ဒ့မုၢ်နတၢ်ကမၣ်ဧါ, ပှၤလၢကတဲာ် ဘၣ်ဟဲသံဒၣ်လံယဲဒၣ်န့ၣ်, တဲာ်ဆံးလိာ်န့ၣ် ကတဲာ်ဆံးလိာ်လီၤ, ဟဲတုၤအီၤဘၣ်သံ, ပှၤသံတၢ်ရၢလဲၤတဲာ်လၢဆံးလိာ်ဒီးတၢ် ပှၤသံဖးန့ၢ် သံဝဲဝံၤလီၤဒီး ကက့ၤမံဒါသ့လီၤမးတၢ်အံၤနီၤ, နမံဒါသ့လီၤနီၤ, ချံပံဒီး နဟဲဝၤတ့တၢ်ဃံတၢ်လၤအထူၣ်မး ခဲကမၣ်ပကပျးက့ၤနီၤ, ဝဲဒ့မုၢ်ဒါ ပုၢ်ဒါ ကွၢ်လၢထံဧါ, ဝဲပုၢ်ဒါ ပုၢ်ဒါလွဲၢ် ဝဲဖီသး, နကွၢ်လီၤ နမၤ နဖိတဂၤအံၤဒ်ဧါနၤ, လီၤဂာ်ဘီသိၣ်ညိမၤယၤ, ယတပာ်ဘၣ်, တၢ်ရဲၣ်တၢ်ကျဲၤဝံၤ တၢ်ရဲၣ်တၢ်ကျဲၤလၢ rubber ကျီၤ ခုၣ်ယုၢ်မုာ်ပၢၤ, တၢ်ကိၢ်ဖဲစဲဘၣ်ကိၢ်နာ်က့ တၢ်ကိၢ်, ကိၢ်ဖဲလဲၣ်ကိၢ်ကိၢ်နာ်က့ ပာ်ဂၤတအိၣ်ဘၣ်ကခုလီၤ. ဒိဒီးပၢ်ပၢ်လၢနၤလဲၣ်, လဲၤဒိလီၤန့ ဘၣ်လဲၣ်, ဘၣ်မၤလိာ်ထီၣ်ဒ်အံၤ အတလိၣ်ဘၣ်အံၤ ဘၣ်မၤလိာ်ထီၣ်ဒ်အံၤ, ကျၢၢ်လီၤဒ်, ယလဲၤဒိန့ၢ်သရၣ်ဒၣ်ဖိပှၤဒ်လဲၣ်ဒ်, နဒိတၢ်ဂ့ၤကနက နလဲၤ interview တလိၣ်ဖီၣ်ဖဲဘၣ်နီၤ ဖီၣ်ဖဲခီၣ်ခါ ဟ့ၣ်ဝဲ ဟ့ၣ်ဒိကနၣ်တၢ်ဂီၤ သရၣ်မုၣ်လၢသးအုးသကိးတၢ်, ခဲအံၤပဘၣ်မၤ လၢ လဲၤဒိန့ၢ်မုၣ်ကနီၤပှၤ ကွဲမုာ်သ့ၣ်တဖၣ်နီၤ, တၢ်ကွဲမုာ်တဖုဘၣ်တဖု တဖုဘၣ်တဖုလၢ နၢ်ဟူဆိလၢ သုကွဲးနီၤ ကိးယဲၢ်နီၤ, ဖိဒံဖိသၣ်ကွဲး, လၢန့ၣ် ဖံဖးဒီး ခွါယဲၢ် ဘၣ်လံနီၤ. မ့ၢ်ဒၣ်ကျဲနုာ်လီၤ ဝဲပျ့ၢ်ဝဲမဟါကပၤန့ၣ်နီၤ. ပှၤဘၣ်မူဘၣ်ဒါ ပကပာ်ဖျါထီၣ်ဆိပှၤဘၣ်မူဘၣ်ဒါလၢသဝီအံၤနီၤ. သဝီအံၤ ပှၤဘၣ်မူဘၣ်ဒါ ပှၤဖီၣ်လီၢ်ဆ့ၣ်နီၤဒုးယၤလီၤ. မ့ၢ်ပှၤလၢကအိးထီၣ်န့ၢ်ပှၤတၢ်ဘါလၢတၢ်ထုကဖၣ် မ့ၢ်ပဒီပုၢ်ဝဲၢ်သရၣ်ဘျုးဟဲ ဖးထီၣ်လံာ်စီဆှံ ကိးထီၣ်တၢ်သးဝံၣ်ဒီးတၢ်ကစီၣ်အဂီၢ်န့ၣ် ပပုၢ်သရၣ်ဖီနၢမူတၢ်အိၣ်ဖှိၣ်သရၣ် ပပုၢ်သရၣ်အဲၣ်စၢၤ ပှၤဟ့ၣ်တၢ်ကစီၣ် ပပၢ်သရၣ်ဒိၣ်ဟဲပ့ၢ် ကီၢ်ဃဲးတၢ်အိၣ်ဖှိၣ်သရၣ် ဖဲန့ၣ်ခါန့ၣ် တၢ်ကစီၣ်ဝံၤအလီၢ်ခံဒီး တၢ်သးဝံၣ်ဆီၣ်ထွဲလၢ သရၣ်ကီၢ်ဆၢ ကအိၣ်ဝဲဒီးတၢ်ဟ့ၣ်ကနၢၤဖဲန့ၣ်နီၤ, တၢ်ဟ့ၣ်ကနၢၤ ပဝဲကိးလၢတၢ်ဟ့ၣ်ကနၢၤအီၤန့ၣ် အိၣ်ဒၣ်ဝဲန့ၣ် ပတၢ်ထၢဖှိၣ်တဝီ ပှၤလၢဟဲကၠီၤဘၣ်ဒီးဟဲကၠီၤ ပှၤလၢတဟဲကၠီၤ ပတညီနုၢ်ဒီးပတဟဲကၠီၤဘၣ်, တလိၣ်ဘၣ်နီၤ တလိၣ်မဲာ်ကးကီသးဘၣ်. မ့ၢ်ဝံၤန့ၣ် ပှၤလၢကကတိၤဟ့ၣ်ဂံၢ်ဘါက့ၤ ပှၤမ့ၢ်ဂ့ၤ ဖိမုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလီၢ်သ့ၣ်တဖၣ်မ့ၢ်ဂ့ၤ လၢပပၢ်သရၣ်ဒိၣ်ဖဲကၠီ ပဝဲပှၤတၢ်အိၣ်ဖှိၣ်သရၣ် တၢ်ထုကဖၣ်လၢပှဲၤ လၢပဝဲသရၣ်ကံမံ ကၠီၤမဲတၢ်အိၣ်ဖှိၣ်သရၣ် တၢ်ဆိၣ်ဂ့ၤဖျါပပၢ်သရၣ်ဒိၣ်ဟဲက့ၤ က့ၤဘၣ်လၢသိးတၢ်အိၣ်ဖှိၣ်သရၣ်န့ၣ်လီၤ. အဝဲန့ၣ်ဂီၤပှၤဘၣ်မူဘၣ်ဒါ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ မ့ၢ်ဒ်ပဝဲသရၣ်ဖီနၢမူတၢ်အိၣ်ဖှိၣ်သရၣ်တဲဝဲအသိးလီၤ. က့ၤဘၣ်လၢသိးသးစၢ် ဖီနၢမူသးစၢ် ပကလဲၤလၢတၢ်သးဝံၣ်တံၢ်ဘၣ်တံၢ်ဒီးနီၤ ထံၣ်ဘၣ်သိးသးစၢ်မ့ၢ်ဝံၤ ဖီနၢမူသးစၢ်, ဖီနၢမူသးစၢ်မ့ၢ်ဝံၤဒီး ထံၣ်ဘၣ်ထီၣ်ထၣ်သးစၢ် နမ့ၢ်သ့ၣ်ညါန့ၣ် လၢပၢ်ယွၤအဲၣ်နၤ, နဘၣ်အဲၣ်စီၤလၢနသး, နမ့ၢ်ထံၣ်ဘၣ်န့ၣ် လၢပၢ်ယွၤဆှၢနၤ, နဘၣ်စံးဘျုးအီၤတစိၤနသး. မ်နကမ့ၢ်ဒဲဒၣ် ပှၤလၢအဲၣ်ယွၤတဂၤ, ဒီးစံးဘျုးက့ၤအီၤဒီးစိၤညါ, မ့ၢ်ပတၢ်ထုကဖၣ်, ဒီးတၢ်ဆၢဂ့ၤဆၢဝါ, လၢနတၢ်အိၣ်ဖျဲၣ်ဆၢက့ၤအမုၢ်နံၤ. နမ့ၢ်ဒဲဒၣ် ပှၤလၢပှဲၤလိာ်တၢ်, တၢ်ခံးသ့ၣ်တဖၣ်လီၤဘၣ် လၢတၢ်လီၢ်အပူၤ, သကတိၤမး မဲထီၣ်ဝဲတနီၤ လၢဟီၣ်ခိၣ်ညါတ့လီၤ, နကကူးဘၣ်တၢ်, လီၤဘှံးန့ၢ်နၤတဂ့ၤ, တံၤဆူၣ်ထီၣ်နဂံၢ်နဘါ, နဘူးနလဲၤခဲလၢာ်ယွၤကဟ့ၣ်လီၤနၤ. သ့ၣ်နီၣ်က့ၤခရံာ်အတၢ်မၢဖိ လၢပှံလီၤတ့ၢ်တၢ်ခံး, အသွံၣ်ဒီးအသးသမူ ဟ့ၣ်လီၤဝဲဆူမဲာ်ခဲလၢာ် လၢပစိၤပဆၢကတီၢ်, တၢ်ခံးသ့ၣ်တဖၣ်မဲထီၣ်, ပကုၢ်အီၤကိးဒီးပျၢပထံၣ်က့ၤအီၤ. ဂ့ၤနၤလၢ နအိၣ်ဖျဲၣ်မုၢ်နံၤ မ်ကလၢပှဲၤ ဒဲဒီးတၢ်သးခုကး, မ်ယွၤတၢ်ဆိၣ်ဂ့ၤလၢအဂီၢ် လီၤဘၣ်နလိၤ တဂ့ၤနၤလၢ နအိၣ်ဖျဲၣ်မုၢ်နံၤ, Happy birthday, happy birthday to you. မ်ယွၤတၢ်ဆိၣ်ဂ့ၤလၢအဒိၣ်အါ, လီၤဘၣ်လၢနလိၤ, မုၢ်နံၤခါဆူညါ လၢခံလၢယွၤကဆှၢဒံးနၤ, မၤန့ၢ်အီၤကဲဖုဒုဖုဒါ, လၢနသးသမူတစိၤ ဒိၣ်မးလၢပကွဲမုာ်သု လၢသုမၤချုးမၤဒါသုသးအဃိ တၢ်ဘျုးဒိၣ်မး. ဒီးတဂီၤညါအံၤ တၢ်ဂ့ၢ်မုၢ်ကွၢ် တၢ်ဂ့ၢ်မ့ၢ်ဝဲဒၣ် တၢ်စံးဘျုးယွၤလၢ ပဖိမုၣ်လွံၢ်ဂၤန့ၣ် အိၣ်ဖျဲၣ်ဆၢက့ၤအလီၢ်လီၤနီၤ. အဃိန့ၣ် သုစံးဘျုးယွၤဒီးပှၤ ကဲ ဒုးသ့ၣ်ညါသု အဝဲမံၤမ့ၢ်လၢ အဝဲ အဲၣ်ဒိၣ်ဖီ အသးပှဲၤထီၣ်ဝဲ 29 နံၣ်, အဝဲအိၣ်လၢကီၢ်ချၢန့ၣ် အဝဲဟဲအဲၣ်ဒိးဟဲက့ၤလီၤမး နံၤအိၣ်ဖျဲၣ်ဒီးဖဲအံၤအဃိန့ၣ် အဝဲဟဲက့ၤလီၤဝဲလီၤ. အဃိန့ၣ် ပသးခုဒိၣ်မးလၢအဝဲဟဲက့ၤတုၤဘၣ်ဝဲလၢတၢ်လီၢ်ဖဲအံၤနီၤ. လၢအံၤတဂၤန့ၣ် မ့ၢ်နၢ် အဝဲမံၤနီၢ်ဆၢဆၢခုၣ်, အသးအိၣ်နံၣ် 10, အံၤတဂၤန့ၣ် အမံၤမ့ၢ် နံၤကမှံဆၢ, နံၤကမှံဆၢ အသးအိၣ် 10 လီၤနီၤ. လၢတဂၤန့ၣ် နံၤကမှံအဲၣ် အသးပှဲၤထီၣ်ဝဲနံၣ် 10, တၢ်ထုကဖၣ်တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ် တၢ်စံးဘျုးယွၤနီၤ, ပစံးဘျုးယွၤလၢပထံၣ်လိာ်သး မ့ၢ်ဝံၤဒီး ပဖိမုၣ်တဂၤ အဝဲအတၢ်တိာ်ပာ် ဒ်သိးတၢ်တိာ်ပာ်န့ၣ် အဝဲလၢထီၣ်ပှဲၤထီၣ်အဃိန့ၣ် ပသးခုစံးဘျုးစံးယွၤလၢ အဝဲအိၣ်လၢတၢ်လီၢ်ဖးယံၤဒီး အဝဲဟဲက့ၤတုၤဘၣ်ဝဲလၢအဃိဒီး အဟဲက့ၤမၤဝဲ နာ်က့န့ၣ် အဝဲန့ၣ် ဟဲက့ၤတုၤလၢသူၣ်ဖှံသးညီအဃိန့ၣ် ပထံၣ်ဘၣ်ပဖိမုၣ်လၢအအိၣ်ပှဲၤဒီးတၢ်သူၣ်ဖှံသးညီအဃိန့ၣ် ပသးခုလီၤ. အဃိန့ၣ် ပစံး ပကဲလၢကစၢ်ယွၤပှၤဆိၣ်ဂ့ၤအီၤခါဆူညါ အတၢ်အိၣ်မူခါဆူညါ ပဖိမုၣ်ဖိလွံၢ်ဂၤ မ့ၢ်ဝံၤန့ၣ် အိၣ်ဒၣ်တၢ်န့ၣ်လီၤ. မ့ၢ်ဝံၤန့ၣ် အိၣ်ဒၣ်တၢ်န့ၣ် ယွၤမၤတၢ်မၤလၢနဂီၢ်နကထံၣ် အခိၣ်တၢ်ထူးတီၤ အလီၢ်ထူးတီၤပဘၣ်န့ၣ်သ့ၣ်နီၣ်ထီၣ် တမံၤဘၣ်တမံၤဂ့ၤတၢ်ဆိၣ်ဂ့ၤဘၣ်နၤ အိၣ်ပာ်ဒီးသုလၢပသ့ၣ်နတၢ် ဝံၤတၢ်ဆိၣ်ဂ့ၤတမံၤဘၣ်တမံၤ ဂ့ၤတၢ်ဆိၣ်ဂ့ၤယွၤမၤတၢ်နထံၣ် ဂ့ၤတၢ်ဆိၣ်ဂ့ၤ တမံၤဘၣ်တမံၤ ယွၤမၤတၢ်မၤလၢနဂီၢ်နကထံၣ် လီၤဘှံးလၢ ကၠီမ့ၢ်အပၢ် ယွၤဂီၤတဂ့ၤ ယွၤတၢ်ပၢ် တမံၤ ကမၤစၢ် သမူသးလၢပအိၣ်ဖျဲၣ်ထံးခဲအံၤ ဒီးအဝဲန့ၣ်ကြၢးဒီးတၢ်သ့ဘျုးသ့ၣ်ဖိဆီဖျၢၣ်န့ၣ်လီၤ. တဂီၤန့ၣ် ပကမၤလိသကိးတၢ်ဂ့ၢ်ဖုဖုလီၤ. ကညီဖိလီၤ. တၢ်ဂ့ၢ်န့ၣ် ကွၢ် ဂံၢ် ဟ့ၣ်ညီ နကဘၣ်ဘျုးလီၤဆီ. ကွၢ် ဂံၢ် ဟ့ၣ်ညီ နကဘၣ်ဘျုးလီၤဆီ. လံာ်အဖံး 12 အဆၢဖိ 15 ကွၢ်ထံကွၢ်ဆး ဒ်သိးပှၤသုတလီၤတိၢ်လၢယွၤအဘျုးအဖှိၣ်အဃိ နီတဂၤဘၣ်. ပှၤကွဲးဖျါလၢမ့ၢ်စီၤပီလူး ဟ့ၣ်ဂံၢ်ဟ့ၣ်ဘါက့ၤပှၤန့ၣ် အပှၤသုးဖိမုၣ်တဂၤ ကွၢ်မ့ၢ်ထံ တၢ်သမူတၢ်လဲၣ်, ဒ်ထါသးဝံၣ် 55 လၢပသးဝံၣ်လၢတဂီၤအံၤ, ဖဲသးသမူလၢပီၤစုာ်စုာ်လၢဘၣ်, တၢ်ဟးဂီၤဆိကမိၣ်တၢ်ခဲလၢာ်လီၤမး, တမံၤဘၣ်တမံၤ တၢ်ဆိကမိၣ်နၤ, ယွၤတၢ်မၤ နကထံၣ်ဒီးကမၢကမၣ်လီၤ. တဂီၤအံၤ ဟံၣ်ဖိဃီဖိကွၢ်ထံက့ၤဝဲ, ယွၤလၢအဝဲသ့ၣ်နာ်ဝဲတဂၤအံၤ, မ့ၢ်ယွၤလၢအကလုၢ်တီ, မ့ၢ်ယွၤလၢဆၢထၢၣ်ကဒီးအဝဲသ့ၣ်, ဒ်ပမ့ၢ်ပှၤဟီၣ်ခိၣ်ဖိ, တဘျီတဘျီ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ဆူးတၢ်ဆါကမၤတံာ်တာ်ပှၤ, ဘၣ်ဆၣ်ဒီး ယွၤလၢပနာ်တဂၤန့ၣ် တကဒံကဒါဒီးပှၤနီတဘျီ, အဃိဒီး တဂီၤန့ၣ်တၢ်ဂ့ၢ်တၢန့ၣ် ကွၢ်ထံက့ၤကစၢ်ယွၤအဘျုးလၢအဘၣ်နၤတက့ၢ်. ကွၢ်ထံက့ၤကစၢ်ယွၤအဘျုးလၢအဘၣ်နၤတက့ၢ်. တုၤလၢတဂီၤအံၤ ထံၣ်သ့ၣ်ညါဝဲဒၣ်လၢယွၤအံၤ ဂ့ၤဝဲဒီးအဝဲသ့ၣ်, အဃိဒီးလၢတၢ်အဲၣ်ဆၢကွံဆၢက့ၤကစၢ်ယွၤ လၢအမဲာ်နံၤအိၣ်ဖျဲၣ် တၢ်စံးဘျုး ဒ်ပှၤကွဲးထါစံးဝဲလၢတၢ်ခဲလၢာ် စံးထီၣ်ပတြၢၤတၢ်အဘျုးအဖှိၣ်, က့ၤဒီးအဝဲန့ၣ်မ့ၢ်တၢ်ဘါယွၤအသးလၢစူးက့ၤဖိလၢသုဂီၢ်လီၤ. တဘျီန့ၣ် လၢန့ၣ် ပှၤကွဲးလံာ် မံၤဟူသၣ်ဖျါ လၢအမ့ၢ်သူၣ်မီၤ, အမံၤလၢသူၣ်မီၤ တဂီၤန့ၣ် အမိၢ်စၢၤအဖိလၢအအိၣ်, သူၣ်မီၤဧၢ, တဂီၤအံၤန့ၣ် နလဲၤကျးမ့ၢ်ဝံၤဒီးဟဲက့ၤဆူမိၢ်အိၣ်တက့ၢ်. ကိးဘျီဒဲးန့ၣ် သူၣ်မီၤ မူစိၤအပူၤ တဲဝဲ, မ့မ့ၢ်စံးပတြၢၤ 90 12 ဃီန့ၣ် တဲဝဲဒၣ်, နဲၣ်လိပှၤဒ်သိးပကဂံၢ်ပမုၢ်နံၤ, ပကဒိးန့ၢ်ဘၣ်သးလၢအကူၣ်တၢ်သ့ ဆၢကတီၢ်ခဲအံၤန့ၣ် ပှၤကွၢ်ခွ့ၣ်, ခွ့ၣ်ဆဲး, ယိၤခွ့ၣ်န့ၣ် အိၣ်တုၤလၢအပိုင်း 30, 30 ယၤ 40 ယၤ, ကွၢ်ယၤလဲၤလိၤ မ့ၢ်တကတၢၢ်ဘၣ်န့ၣ် အိၣ်ဝဲတမုာ်ဘၣ်, ဘၣ်ကွၢ်သးကွၢ်ဒံးစးသ့မးဒံး, တဂီၤညါဃီန့ၣ် ပထမခွ့ၣ်ဒီးပြီးသွားပြီ, ဒုတိယခွ့ၣ်န့ၣ် စးသ့မးမး ကျန်တော့တယ်, ဒ်လဲၣ်ဂ့ၤ ဒ်လဲၣ်ဂ့ၤ, ယဲယဟဲတုၤ ယချုးန့ၣ်ဒ် ထံချီတခွးလံဒီး တၢ်ဂ့ၢ်ကီတအိၣ်, ပှၤလၢဟဲနီၢ်ကစၢ်ပာ်အီၤဒီးမၤဘၣ်ဧါ, ပာ်လၢတၢ်ဟဲဝံန့ၣ်, ဒ်လဲၣ်ဂ့ၤ ဒ်လဲၣ်ဂ့ၤ, တဂီၤညါအံၤန့ၣ် ကစၢ်ယွၤအကလုၢ်ကထါဒုးဖုးသံနီၣ်ထီၣ်ပှၤဝံၤလံ, ပဘၣ်ဟ့ၣ်ဂံၢ်ဘါ တၢ်လီၤဆီ, တဂီၤညါအံၤန့ၣ် နံၤအိၣ်ဖျဲၣ်ဆၢက့ၤ လွံၢ်ဂၤအံၤန့ၣ် အိၣ်ထဲမုၢ်လီၤ. တၢ်အံၤန့ၣ် လၢယဂီၢ်ကမ့ၢ်တၢ်ဆိကတၢၢ်လီၤ. 29 တၢ်လဲၤတရံးအသး နံၤအိၣ်ဖျဲၣ်ဆၢက့ၤအသီတဝီ လၢအချုးန့ၢ်ဒံးဝဲ 10 ဝီတဝီ နံၤအိၣ်ဖျဲၣ်ဆၢက့ၤ ပလံၤမုၣ်ဖိသၢဂၤ အဝဲန့ၣ်မ့ၢ်ဒၣ်ကစၢ်ယွၤအဘျုးလီၤ. ယအိၣ်ဒီးယဆ့ၣ်နီၤယဆိကမိၣ်, ဝဲ ဖိမုၣ်တဂၤဒီးအိၣ်လၢကီၢ်ချၢဒီး မ့ၢ်မၤဝဲလၢကီၢ်ချၢဒီး ယကနၣ်ကဖးမုာ်, လၢန့ၣ်န့ၣ် ပကတဲလဲၣ်တၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်, အဝဲဟဲက့ၤမၤပသ့ၣ်တၢ်တခါလၢခိခိၣ်ပှၢ်လၢ်ကျါ, နာ်က့ဒီး ယသးခုလီၤ. ခီဖျိလၢအဝဲန့ၣ် တသးပ့ၤနီၣ်စ့ၢ်ကီး အတၢ်အိၣ်တၢ်ဆိးလီၤဘၣ်. တသးပ့ၤနီၣ်စ့ၢ်ကီးအပှၤကလုာ်ဘၣ်. အဝဲန့ၣ်မ့ၢ်တၢ်လၢအကါဒိၣ်, ဒီးမ့ၢ်စ့ၢ်ကီးတၢ်လၢဟ့ၣ်ပှၤ တၢ်စံးဆၢအသးလၢမုၢ်တဂီၤအံၤလီၤ. အဃိဒီး တၢ်ဂ့ၢ်ခီန့ၣ် မ့ၢ်ဒၣ် ပကဘၣ်ဂံၢ်ထီၣ်ပမုၢ်နံၤ ဒ်ကစၢ်ယွၤအတၢ်နဲၣ်ပှၤအသိး, ပကဘၣ်ဂံၢ်က့ၤပမုၢ်နံၤလီၤ. ပှၤကွဲးစံးပတြၢၤ 90, စီၤမိၤၡ့အတၢ်ထုကဖၣ် 800 ကစၢ်ယွၤလၢကစၢ်ယွၤကနဲၣ်လိအီၤ, ဒ်သိးဒီးအဝဲဒၣ်ကသ့ၣ်ညါဆၢက့ၤယွၤအဘျုး အဃိဒီးတဂီၤအံၤန့ၣ် သုဝဲ သုအိၣ်ဖျါထီၣ်လၢကစၢ်ယွၤအမဲာ်ညါ, သုပာ်ဖျါထီၣ်သုသးလၢကစၢ်ယွၤအမဲာ်ညါ, သုဟ့ၣ်က့ၤကစၢ်ယွၤအဘျုးဒီး သုဟဲဒီးစံးဘျုးယွၤလၢနံၤအိၣ်ဖျဲၣ်ဆၢက့ၤအဃိဒီး ယွၤအသးခုသးကမုာ်ဒီး ယွၤကဆိၣ်ဂ့ၤစ့ၢ်ကီးဒံးသုလီၤ. ပှၤခီလ့ၣ်ကၠိဖိ ဖျိလီၤကၠိလံ, ဟံးန့ၢ်လံာ်အုၣ်သးဝံၤလံ, ခဲမုၢ်ဆ့ၣ်တနံၤန့ၣ် ကဘၣ်ကဲထီၣ်စ့ၢ်ကီးခိၣ်နၢ်လီၤ. ခဲမုၢ်ဆ့ၣ်တနံၤန့ၣ် ကဘၣ်ကဲထီၣ်စ့ၢ်ကီး သရၣ်သရၣ်မုၣ်လီၤ. အဃိဒီး ဖဲန့ၣ်န့ၣ် အသရၣ်သံကွၢ်ဝဲသ့ၣ် တၢ်သံကွၢ်သၢထံၣ် လၢဟီၣ်ခိၣ်ချၢအံၤန့ၣ် တၢ်ဂံၢ်ဆူၣ်ဘါဆူၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. မ့ၢ်ဝဲပှၤပိာ်ခွါ ဝဲဆၢထၢၣ်တဲ အဝဲစ့ၢ်ကီး ဒ်အမ့ၢ်ပှၤကူၣ်ဘၣ်ကူၣ်သ့တဂၤအသိး, ခဲအံၤကတနံၤန့ၣ် မူဒါအိၣ်လၢအစုပူၤလၢအမ့ၢ်ခိၣ်နၢ်လံ. အဃိဒီး အဝဲတဲဝဲဒ်လီၤ, ဒ်အတၢ်သ့ၣ်ညါအီၤအသိး, ဟီၣ်ခိၣ်ချၢအံၤန့ၣ် တၢ်လၢအဂံၢ်ဆူၣ်ဘါဆူၣ်ကတၢၢ်န့ၣ် မ့ၢ်ဒၣ်ကလံၤလီၤ. မ့ၢ်ကလံၤမ့ၢ်ဟဲန့ၣ် တကျိၤကျိၤန့ၣ် ပျီ, ဖဲန့ၣ်န့ၣ် အသရၣ်တဲအီၤမ့ၢ်လီၤ, ဆ့ၣ်နီၤ, ခံဂၤတဂၤဒီး ဂဲၤဆၢထၢၣ်ဒီးအသရၣ်သံကွၢ်အီၤ, ဟီၣ်ခိၣ်ချၢအံၤန့ၣ် တၢ်ဂံၢ်ဆူၣ်ဘါဆူၣ်ကတၢၢ်န့ၣ် မနုၤလဲၣ်. အဝဲဒ်အမ့ၢ်ပှၤသးစၢ်အသိး, ပယီၤဖိအတၢ်ကတိၤအီၤတဲဝဲဒ်အံၤလီၤ. မင်းမဖျက်ရင် ပြည်ပျက်တယ်. အဃိဒီးတဲဝဲလၢပိာ်မုၣ်လီၤ. အသရၣ်တဲမ့ၢ်ဘၣ်ဆ့နီၤ, လၢခံကတၢၢ်တဂၤ သရၣ်သံကွၢ်အီၤ တၢ်သံကွၢ်ဒ်ဖိမုၣ်ကီၢ်လီၤ. ဟီၣ်ခိၣ်ချၢတၢ်ဂံၢ်ဆူၣ်ဘါဆူၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. ကဆီလီၤ. ကဆီန့ၣ်အဂံၢ်ဆူၣ်ဒီးနီၤ, ယူသ့ၣ်န့ၣ်ဖးဒိၣ်, ဘၣ်လီၤ အသရၣ်တဲ. နာ်က့ဒီး အသရၣ်တဲဘၣ်အီၤဒ်အံၤ, ခဲအံၤကန့ၣ် သုကကဲထီၣ်ခိၣ်နၢ်လီၤ. ခဲအံၤကန့ၣ် သုကဘၣ်မ့ၢ်ပှၤပၢပှၤဆှၢတၢ်လီၤ. ဟံးစုနဲၣ်ကျဲတၢ်လီၤ. အဃိဒီး ဟီၣ်ခိၣ်ချၢလၢတၢ်အဂံၢ်ဆူၣ်ဘါဆူၣ်ကတၢၢ်န့ၣ် မ့ၢ်ဒၣ်တၢ်စံးဘျုးစံးထီၣ်ပတြၢၤယွၤလီၤ. အဃိဒီး တဂီၤညါအံၤ တၢ်အဂံၢ်ဆူၣ်ကတၢၢ် မ့ၢ်ဒၣ် ကစၢ်ယွၤ န့ၢ်လိပကျဲ လၢပကဂံၢ်ပမုၢ်နံၤ ဒီးပကလဲၤခါဆူညါအဂီၢ်အဃိန့ၣ်လီၤ. ဒီးပနဲၣ်ကျဲဖိ တဖျၢၣ်န့ၣ်လံ, တဖျၢၣ်န့ၣ် ပနဲၣ်တဂၤဘိတဂၤဘိဝံၤန့ၣ် ဘၣ်ဒိမ့ၢ်ဘူးလီၤ. လၢကိၢ်ဂၤ ဒိလီၤမ့ၢ်ဖျါန့ၣ်, ဒိထဲယကျၢၤက့ၤတ့ၢ်ဘၣ်. ကလံၤဟဲနီၤ, တဲအါဒီး, တၢ်တၢ်ဖိလဲၣ် ပနဲအမ့ၢ်ဒၢယံာ်ယံာ်ဘၣ် ဒၢယံာ်နီၤ လၢဖဲန့ၣ် ယၤန့ၣ် မ့ၢ်နဲၣ်ခီတြီမ့ၣ်အူ, တၢ်ကမီၤ နဲကမီၤ တုၤဒၣ် တုၤဒၣ်, နီၣ်ဂံၢ်ဟါယၤ, တဲလဲၣ် တနၢ်ဘီယဲၢ် န့ၣ်ယဲၢ်နီၤ, တၢ်ကမီၤဒဲယၤန့ၣ်, ဒဲခဲလၢာ်န့ၣ် ဘၣ်ဒိချၢခံဘ့ၣ်န့ၣ်, ကပ့ၤပိာ်ကွၢ်ကတဲ ဘၣ်လံ ဘၣ်လံ ဘၣ်န့ၣ်သ့လီၤ. ကဲ, ကဲထီၣ်ဒ်ကဲထီၣ်တလၢာ်ဘၣ် ကဲထီၣ်တလၢာ်ဒ်ပ့ၤလီၤတီလံဒီး, ဒ်လဲၣ်ဂ့ၤဒ်လဲၣ်ဂ့ၤ ပထံၣ်ဒံး ပဖိမုၣ်ဖိသ့ၣ်တဖၣ်တဂၤဒီးသးမံဘိ, အသးဒ်လါဒၣ်ဝဲပာ်ဖျါထီၣ်သ့ဒ်အတၢ်ကပီၤ, ပဘၣ်လိၣ်တဲဆီဆီလီၢ်တအိၣ်ဘၣ်, ဃံလၤဂ့ၤမး, လၢပှဲၤဂ့ၤမးလီၤ, တဂၤဒီး 29 နံၣ်ဧါမ့ၢ်ကီး, ယတၢ်ပ့ၤနီၣ်လၢ 29 နံၣ်အတၢ်လဲၤခီဖျိ, ဒီးတနံၣ် ကဲကပီၤထီၣ်လၢပမဲာ်ညါ, ပထံၣ်ဘၣ်လံ ဒ်န့ၣ်အသိး နံၣ် 10 အတၢ်လဲၤခီဖျိကပီၤထီၣ်လၢပမဲာ်ညါ, ခဲဒုး လဲၤပူၤကွံာ်ဝဲ 29 နံၣ်ဒီး ကယီၢ်လီၤလၢနံၣ် 30, ပလဲၤပူၤကွံာ်ဝဲနံၣ် 10 ဒီးကယီၢ်လီၤဆူ 11 နံၣ်အတီၢ်ပူၤလီၤ. ပဟ့ၣ်တၢ်ပျဲလၢ ကူးပ့ၤက့ၤပနဲၣ်တၢ်ဖိဒီး ပဟ့ၣ်က့ၤဘၣ်ဘျီဃီတၢ်ဒဲးစူၤမးလီၤ. တၢ်ဒုးတၢ်သးဝံၣ်က့ၤန့ၣ်လီၤ. အူပ့ၤပနဲၣ်ဝံၤဘၣ်. To you. Happy birthday to you. Happy birthday, happy birthday. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. ခဲအံၤ ပကလဲၤဘျီဃီဆူတၢ်ထုကဖၣ်လၢအပှဲၤ လၢပဖိမုၣ်ဖိလွံၢ်ဂၤအဂီၢ်တဘျီဃီ ပဝဲယွၤပှၤအီမုၢ်အဂီၢ် ခဲဖ့လီၤတၢ်ဆၢကတီၢ်လၢ ပဝဲကၠီၤမဲာ်တၢ်ဖိသရၣ်အစုပူၤလၢလၢပှဲၤပှဲၤ. မ်ယွၤဆိၣ်ဂ့ၤက့ၤဖိမုၣ်လွံၢ်ဂၤအံၤ, ဒီးအံးက့ၤကွၢ်က့ၤအီၤတက့ၢ်. မ်ယွၤဒုးပှၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်သုလၢသးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်တက့ၢ်. ဒီးခဲကနံၣ်အံၤ, မ်လၢကစၢ်ယ့ၣ်ၡူးခရံာ်ဘျုးအဖှိၣ်, ပၢ်ယွၤတၢ်အဲၣ်ဒိး, ကစၢ်သးစီဆှံတၢ်ရ့လိာ်မုာ်လိာ်, တိစၢၤမၤစၢၤအံးက့ၤကွၢ်က့ၤလၢပှဲၤထူယိာ်အံၤ, ကလီၤဘၣ်လၢကစၢ်ဖိမုၣ်လွံၢ်ဂၤအံၤအလိၤ, ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်, ဘူးတံၢ်ဆွေမျိုး လီၢ်ယံၤလီၢ်ဘူး ကီၢ်ပူၤကီၢ်ဆၢကီၢ်ချၢခဲလၢာ်အလိၤ, ဃုာ်ဒီးပဝဲယွၤပှၤဂီၢ်မုၢ်ခဲလၢာ်ပလိၤခဲကနံၣ်ဒီးဆူညါ, အစိၤစိၤဃၣ်ဃၣ်တက့ၢ်. အၤမ့ၣ်. လၢကဲ နိၣ်ဆဲးပၢၢ်တ့ကစၢ်လၢ ပှၤကနိၣ်စဲးပှၤဘၢၣ်တဒ့ဒ် ဘၢၣ်တဒ့ ဘၢၣ်တဒ့ တၢ်တဂၤအံၤနၢ်ဖီဆၢဆၢ, တၢ်ဘျုးတၢ်ယွၤဆိၣ်ဂ့ၤ, ပဝဲပနိၣ်ဆဲးဒီးပၢၢ်တဒ့ဒီးတရူးသရၣ်လၢကၠီ, ကဲတၢ်ရဲၣ်တၢ်ကျဲၤဝံၤဝဲနီၤ, ကဲ ခဲပကထံၣ်ဘၣ်ပှၤအီၣ်ခိၣ်ခံနီၤ, ပှၤ ဟဲ ပှၤအီၣ်ခိၣ်ခံဖိနၤ, ပှၤအီၣ်ခိၣ်ခံဖိ, နဘီၣ်ထီၣ်လၢ်လံ, ပှၤအီၣ်ခိၣ်ခံဖိ ပှၤအီၣ်ခိၣ်ခံနၤ, ခိၣ်ခံလွံၢ်လိၣ်ညါ, ခဲမဟါန့ၣ် အိၣ်ဒံးခံလိၣ်သၢလိၣ်ဒံး. Happy birthday, Karen. Happy birthday to you. Happy birthday, happy birthday, happy birthday, Karen. Happy birthday, Karen. Happy birthday to you. Happy birthday, happy birthday. သရၣ်ဖိ သရၣ်ဖိ ယဲ Happy birthday to you. ဝဲပှၤဖိ အအိၣ်ဒီးတဘျုး ခါဆ့လီၤဝံၤနာ်က့ ဟဲက့ၤအီၣ်ဝဲဒၣ်တသ့လီၤနီၤ. လၢမုၢ်က့ၤဘၢထူ လၢမုၢ်က့ၤဘၢထူဝဲလၢကၠိ ကျီၢ်ခံဒုး မဲာ်တဲးလဲးသၢဒုး ထီၣ်အဒိၣ်ဒုးထီၣ် Happy birthday သရၣ်, တဲဆံးလိာ်အသးန့ၣ်, သရၣ်ပ့ၢ်လီၤဆ့ကၤလံဒီး, ကဘၣ်လဲၤကိးကဲကဲလီၤ. ယဟးက့ၤသ့ၣ်ညါဝဲယဲဧါ, သ့ၣ်ညါအတဟဲဧါ, ယကလဲၤကိးကဲကဲမး. သရၣ်သရၣ်မုၣ်သ့ၣ်တဖၣ်နၤဧၢနီၤ, လၢပဖီဝါဒ် ယသရၣ်န့ၣ်သးဝံၣ်ဒၣ်လံ. လၢပ့ၤ, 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 ပ့ၤ, ပ့ၤ, ပ့ၤတၢ်သးဝံၣ်, ပ့ၤတၢ်သးဝံၣ်, ပ့ၤတၢ်သးဝံၣ်. သးဝံၣ်သၢ. ကဲဒ့တပာ်သးဝံၣ်တပၤ. ကထါဘျီ ပာ်လီၤဃာ်ဖဲန့ၣ်, ကီးတံၤဒီးတံၤမးန့ၣ်, ကဲ, သးဝံၣ်လီၤ. သးဝံၣ်သၢ. စီလီၤကဲ, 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 ယသးဝံၣ်ဒိၣ်တၢ်နၤကဲ, နသးဝံၣ်နၤမ့ၢ်ဒိၣ်သၢ, ကဲသးဝံၣ်ဒိၣ်ထီၣ်. ဒိတၢ်ဂီၤဧါ, သးဝံၣ်သၢ, သးဝံၣ်. မဲာ်ခွဲးတဂ့ၤဘၣ်ဃီ, မဲာ်ခွဲးဂ့ၤလီၤ, သးဝံၣ်အီၤ. ပ့ၤဝဲဒၣ်ဧါ, ပ့ၤဒၣ်ဧါ, ပ့ၤဒၣ်ဧါ, ကဲမး, ပကကနၣ်လၢအကလုၢ်အီၤ, ကဲ, သးဝံၣ်လီၤ, သးဝံၣ်လီၤ. ဖှံးထီၣ်သၢ, ဖှံးထီၣ်သၢ, တဝဲမၢဖှံးထီၣ်သၢ, ဖှံးထီၣ်သၢ, ဖှံးထီၣ်အီၤ, သးဝံၣ်, ဝဲဒၣ်, ဖိ, လိၣ်ဘၣ်ပှၤဖှံးထီၣ်လံ, လိၣ်ဘၣ်တလိၣ်ဘၣ်ပှၤဖှံးထီၣ်လံဧါ. ကဲတၢ, ခံ, သၢ, ဆါ ဖိသဒါဖိမုၣ်, အဝဲသ့ၣ်လိာ်ကွဲဒဲလိာ်သး. ခဲအံၤပထံၣ်လိာ်သးဒီးပတမှံတကိး ပဖိမုၣ်ကၠီလံၤသ့ၣ်တဖၣ်, ဒီးစံၣ်လံ, ကွၢ်သၢကွၢ်လၢသၢ, အံၤနမၤထူအတ့ၢ်ဧါ, စံၣ်လံနၤဧၢ, ဒၣ်ဘၢစ့န့ၣ် ဒၣ်ဘၢစ့ထူဧါ, ဟဲပလဲၤတဲဝဲဒၣ်လဲၣ်, အကိးလိာ်သးဟဲပလဲၤအံၣ်ဆါကၠိ, ဟဲပလဲၤအံၣ်ဆါဒီး, ပလဲၤသုဒိတၢ်ဂီၤသုစံၣ်အီၤလံ. နမ့ၢ်စးထီၣ်မး, အကန့ၣ်က့လီၤ ကဒီး, ယၤဒီးယမါနၤ ကန့ၣ်က့လီၤ လၢညါမ့ၢ်စးထီၣ်တဂၤမးကဲထီၣ်ယလီၤ, သးမ့ၢ်စးထီၣ်မး တဲဝဲဒၣ်တၢ်တဲန့ၣ်, ယမ့ၢ်စးထီၣ်မး မ့ၢ်ကစးထီၣ်ဒီး ကမတၤလဲၣ် တဲဘၣ်စးလိာ်စးဖျီလံ, သ့ၣ်ညါအံၤဒီး ပထံၣ်ဘၣ်အံၤလၢပှၤထူဆံးလိကျါမးသး ဖျ့လၢတၢ်အိၣ်ဖှိၣ်သရၣ်ဖီနမူအထူဆံးလိယကွၢ်ဂ့ၤမး, ယမ့ၢ်ဒိပာ် video ဝံၤလီၤနီၤ, မ့ၢ်ဒိပာ်လီၤနံၤသ့ၣ်ဒီး, အက့ၤဒါက့လီၤ တဲဝဲဒၣ်, တဲဘၣ်ဝဲ စံၣ်ခူသူၣ်မံလံဧါဒီး, ခဲမနၤက့ၤခဲမနၤလီၤဝဲ သုဝဲ အဝဲသ့ၣ်, က့ၤတနၤဃီလၢ, မ့ၢ်က့ၤတနၤဃီစီၤဘီဘၣ်အံၤမးလီၤ. ဘၣ်က့ၤ တၢ်ဘါတကတီၢ်ညါအံၤ, ထံဖးထီထၣ်, ဒီးတဝဲပီး ဂုာ်တၢဒီးခံနီၤ, မ့ၢ်မတၤကန့ၢ်တၢလဲၣ် ကွၢ်စၢ်ဘျးနီၤ, ထံဖးထီထၣ်န့ၣ် လၢဆ့ကၤဂီၤဂီၤတကပၤအံၤလၢပှၤအံၤ, မ့မ့ၢ်လၢတဝဲပီးန့ၣ် လၢန့ၣ်တပၤန့ၣ်, လၢဆ့ကၤသူသူတဂၤန့ၣ် အိၣ်လၢတဝဲပီး, ဝဲပီၣ်နီၤ တဝဲပီၣ်, ဖုယီၢ်ပြံသးယလဲၤလဲၤလီၤ, ကွၢ်ဖုယီၢ်ဖးန့ၢ်လီၤ. ဝဲပအိၣ်လၢကီၢ်လါအံၤ ပှၤနာ်လၢပယီၤကျိာ် ပှၤကညီကျိာ် ပနာ်တဘၣ်ဘၣ် ပဘၣ်နာ်လၢကီၤလၤဝါကျိာ်လီၤ. န့ၣ်ဒ်အဝါဝဲဒၣ်န့ၣ်, အဝဲဟဲက့ၤမၤတၢ်ပြၢတစဲးတမှဲၤလီၤမး, တၢ်န့ၣ်ဒီးပကွၢ်ဒီးတခိၣ်, အံၤတၢဒီးခံနီၤ. ခိၣ်လီၤန့ၣ်ခိၣ်. တၢ်ရ့လိာ်မုာ်လိာ်, လိာ်ကွဲဒီးတၢ်အဲၣ်တၢ်ကွံလီၤ. တဂၤကန့ၢ်တၢ်လၢတဲဘၣ်ဘၣ်. ထံဖးထီထး ဒီးတဝဲပီၣ် ခဲဒုးအိၣ်တ့ၢ်တမးလီၤနီၤ. က့ၤလံနီၤ. ဝဲအံၤဒုး တဝဲပီၣ်န့ၢ်တၢ်သနာ်ဝဲနီၤ. တဝဲပီၣ်န့ၢ်တၢ် ဟါ, နမ့ၢ်ယလဲၤယမၤ ဖးထီခိၣ်, ဖးထီခိၣ်ပှဲၤ. တဝဲပီၣ်န့ၢ်တၢ်နၤဧၢ, အဝဲဒ့ဖိသ့ၣ်တဖၣ်န့ၢ်တၢ်, ဒီးအဝဲသ့ၣ်ဟဲထူဘီဟဲမၤတၢ်ရ့လိာ်မုာ်လိာ်, ထူသကိးဘီလၢ ထူသကိးဆူဘျီ အဝဲန့ၢ်တၢ်နီၤ, ထူသကိးလၢတၢ်အဲၣ်တၢ်ကွံ, လၢန့ၣ် ဝဲန့ၢ်တၢ်လၢန့ၣ်, ဝဲန့ၢ်တၢ်လၢန့ၣ် ဝဲန့ၢ်တၢ် ဝဲန့ၢ်တၢ် ဒိတၢ်ဂီၤကဲ ဝဲန့ၢ်တၢ် ယိၤထီၣ်စုနၢဒ်အခံ, တၢ်, န့ၢ်တၢ်လီၤ. ဘၣ်လဲၤပိာ်အခံလီၤ လဲၤလၢတဝဲပီၣ် ပှၤဝၤသးပှၢ်မးဟဲကွၢ်ရ့ၣ်နီၤ. အဃိန့ၣ် ပတၢ်ရဲၣ်တၢ်ကျဲၤလၢတၢ်လိာ်ကွဲတဟါညါဒုး ဝံၤဝဲကဲဝဲလံ. ဘၣ်ဆၣ်သနာ်က့ဒီး လၢခဲမနၤန့ၣ် ကအိၣ်ဒံးဒီး concert အဃိသတးန့ၣ် ပကက့ၤကွၢ်လၢ concert တတီၤဒီး ပသရၣ်သ့ၣ်မနၤ တၢ်အိၣ်ဖှိၣ်သရၣ်န့ၣ် ကွၢ်လၢဟဲလၢ တၢ်အိၣ်ဖှိၣ်သရၣ်န့ၢ်တၢ်ယလီၤ. န့ၣ်အီထံ, ထံပဟဲက့ၤလီၤကၠီၤန့ၣ်လၢ ဝဲ ယိၤကီၢ်ထံပူၤသ့ၣ်တဖၣ် က့ၤကိးဂၤဒဲး bye bye. န့ၢ်တၢ် န့ၢ်တၢ် သးခု, သးခု, သးခု ဒဲကံ ဒဲကံ ဒဲကံ.